သ့လီၤ သ့လီၤ, သ့လီၤ ဒ့မုၣ်ဒါ, ဒ့မုၣ်ဒါ, ဝဲနီၤ, ဝဲလၢဂ့ၤ, ဘၣ်သးအံၣ်ဆါတပူၤ ဖးဒိၣ်, ဝဲလၢဂ့ၤဒ့ဖိ, ဝဲလၢဂ့ၤဒ့မုၣ်, ဒီး ယဖိမုၣ်န့ၣ်ဝဲလဲၣ်, ယဖိမုၣ်, hello, hello, ဝါ ခွါမုၣ်, လၢယဖိမုၣ်, ယဖိမုၣ်န့ၣ်ဝဲလဲၣ်, မ့ၢ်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 , I'm so mad at you, ယဖိမုၣ်, အသးထီၣ်ယၤဘျီကနၣ်ဒံးဘၣ်ဒၣ်, ဘၣ်လီၤ, အဘၣ်လီၤ, အသးထီၣ်ယၤ, အဘၣ်လဲၣ် အသးထီၣ်ယၤနမ့ၢ်, ယကတီၢ်သဲဖးဝဲအဝဲအ video game ဟဲနမ့ၢ်, ဘျီဒ်အသးထီၣ်ယၤဒ်ခဲ, အမ့ၢ်ကဒီး, အအိၣ်ဒ်ကသဲးဒီး ယမ့ၢ်ပျဲဒီးန့ၢ်ဘၣ်ဒီး ယယိၣ်ထီၣ်ဒီး, အသးထီၣ်ယၤ အီၣ်ဝံၤလံ, အီၣ်ဝံၤလံ, ယအီၣ်ဝံၤဒံးဘၣ် ယကဖီၣ်ဒီးဝါမဲာ်ညါ, တၢ်ဝဲ တၢ်သီၣ်န့ၣ်မး, တၢ်သီၣ်အံၤခါ, မ့ၢ်မ့ၢ်မ့ၢ်, ပှၤညီဆှၢလီၤဝဲလၢကီၢ်ပယီၤဟီ, န, ကီၢ်ချၢမးဝဲလၢ နံၤဒံးဒီး ဝဲပအိၣ်သလိၣ်အံၤ ပှၤဟဲကၠီၤတနံၤ, ပှၤဆှၢဒီးဝဲလၢဖီၣ်ပူၤမး, ဒီဒီဖၣ်န့ၣ်, ပှၤဆှၢဒီးဝဲဒီဒီဖၣ်ညါ, ယပှ့ၤဘၣ်ဖဲ ယပှ့ၤဒိၣ်သ့ယၤ 1 ကံလိ 65 ဘးညါဖု, အမဲရကၤက့ ပှ့ၤဒိၣ်ဝဲသီၣ် ပှ့ၤဒိၣ်ဝဲသီၣ် တုၤလၢန့ၣ်လံဒီး ပှ့ၤဒိၣ်ဝဲသီၣ်, ဖးယံာ်ညါက့ဒီး, ဖးယံာ်ညါန့ၣ်နၤ, တဆိကမိၣ်ဒ်မ့ၢ်က့ၤအီၣ်ဘၣ်လၢခီ အခိၣ်သ့ၣ်ခီၣ်ထံးကဝံမး, ပၢ် 1 ကံလိ က့ယိၤယဲၢ်ပီၢ်ညါက့နီၤလံ မူကၠံမး မူကၠံတဟဲလီၤ, မူကၠံဟဲလီၤဘၣ် တနံၤညါ, တဘၣ်, မုၢ်ဃုနံၤဟဲလီၤလၢ, မုၢ်ဃုနံၤဘၣ်အိၣ်ဖှိၣ်ဝဲဝဲ, မ့ၢ်, မ့ၢ်, Poison guy? No. Charmander? Oh. Do you miss me? Hi. Hello, do you miss me? တဘုဘုလံ မုၢ်နၤက့ၤလံ ကွၢ်ဘုဘုဝဲလံ. One pink guy I gave you. No. နက့ၤထီၣ်လၢနချၢ နက့ၤထီၣ်ဒံးဘၣ်န့ၣ် တသ့ၣ်ညါ မ့ၢ်သ့ၣ်ညါယကအိၣ်ကၠီဘၣ်. ယတဲထီၣ်လီၤနၤ လၢယအဲၣ်ဒိးလံ. ယသုးခိၣ်မး, ယသုးခိၣ်မး ယသုးခိၣ်. ယဆှၢနၤစ့ dollar တဘီ 50 န့ၢ်ဝဲဒၣ် 50000 ဘျဲၣ်လီၤ ဖုစ့အပှ့ၤလိာ်. ပှၤ 50 န့ၢ် 50000 ဘျဲၣ်. န့ၢ် 50000 ဒီး 50 လီၤ. 550. ယၤန့ၣ် ယဟ့ၣ်လီၤသရၣ်တမၢ, ယဟ့ၣ်လီၤသရၣ်တမၢဒီး 50 နကန့ၢ်ဘၣ်က့ၤ မ့ၢ်မ့ၢ် တၢ်ဘျုးတၢ်ဘျုး. နဘၣ်ဟ့ၣ်လီၤက့ၤလၢဝဲနၤန့ၣ်, မၤတဘၣ်ဒီး, နဘၣ်ဟ့ၣ်, ဘၣ်နီတမံၤဘၣ်, ဘၣ်လံဘၣ်, မ့ၢ်စ့လီၤဝဲ. ပယီၤနံၤမ့ၢ် နခိၣ်ဆူၣ်ပှဲၤဖိလဲၣ်. မ့ၢ်ဘၣ်. အိၣ်တပူၤဝဲ. ဘၣ်ကံနခိၣ်န့ၣ် နတၢ်သးန့ၣ် နမၤလီၤကွံကံလၢတဘၣ်လၢၤဘၣ်. ဘၣ်လၢၤဘၣ်. မၤကံလၢလၢာ်ဒီဒူၣ်လံ. အကဲ control လၢခိၣ်လီၤ, control န့ၣ်, ဆီညၣ်, တအီၣ်ဘၣ်ဒီး ဘၣ်သးအီၣ်ဘျီဘျီဒီး အီၣ်ဝံၤဒီးအဝဲကလၢာ်. ဒဲဖးန control ဘၣ်န့ၣ်လဲၣ်. ဘူၣ်ဘၣ်လၢကလဲၤကျါဘၣ်ပူၤ. ကဲ YouTuber, YouTuber ကဲ. ယသုးခိၣ်လဲၤဖဲလဲၣ်, ယသုးခိၣ်မံလံဧါ, ယသုးခိၣ်မံလံဧါ, ကဘီယူၤကြီမံလံဧါ, ကဘီယူၤကြီ, ကဘီယူၤကြီမံလံဧါ, ကဘီယူၤကြီ, ကဘီယူၤအတၢ်လီၢ်. ကဘီယူၤကြီဘျီ, ယမါအါ, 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 အိ, အဝဲ, နတၢ်အိၣ်ဘၣ်, သုးခိၣ်, ကဘီယူၤကြီလဲၣ်, လီၤ, ဝါ ကဘီယူၤကြီ, bye bye. အခိၣ်န့ၣ်, ဘၣ်လဲၣ်, အခိၣ်န့ၣ်, ယဒဲဒဲမ့ၢ်လဲၣ်အံၤ, နကဒဲဘၣ်, နကဒဲဘၣ်. ဖုဖုလၢန့ၣ်, ဖုဖုဟဲဒီးချံတဘူၣ်ဘၣ်, ဖုဖုဘၣ်ယီၤထံအိၣ်တနံၤခံဝီန့ၣ်ဒီးဘၣ်, မ့ၢ်ဝဲစ့ယၤလီၤ, တုၤဝဲဖဲ, ထါခယၤဘီန့ၣ်, မ့ၢ်လၢပလဲၤဒီး, အဝဲ, ဖိသၣ်တဂၤန့ၣ်မ့ၢ်ဃုပှၤဒီးပှၤန့ၣ်မ့ၢ်, အအိၣ်ဖဲလ့စီၤ, အတၢ်ယါ, သ့ၣ်ညါသ့ဧါ, သ့ၣ်ညါနီၤဖိ, တသ့ၣ်ညါသ့လဲၤဃုပှၤတနၤဒီးယၤ, ဘျီန့ၣ်မ့ၢ်ဖိသၣ်တဂၤန့ၣ်, ပယီၤအိၣ်တဂၤန့ၣ်မ့ၢ်, အမိၢ်ပယီၤအပၢ်န့ၣ်မ့ၢ်, ဘၣ်လၢတသ့ၣ်ညါ, တဲဝဲသးကလဲၤကွၢ်တၢ်ထွဲယၤ, အဖိသၣ်ခီန့ၣ်မ့ၢ်, အိၣ်ခိးအပၢ်မံၤန့ၣ်, ဆၣ်န့ၣ်မ့ၢ် ဆၣ်, ယၤနၤန့ၣ်, မၤတဘၣ်လၢပဘၣ်, က့ၤတုၤအီၤဒီး, တၢ်ခံဂၤန့ၣ်ဒီး ဘၣ်ဟ့ၣ်လီၤကၠိပှ့ၤ, တဝီညါဒီးဘၣ်ဟ့ၣ်လီၤတၢ်လၢာ်လွံၢ်ထံလၢန့ၣ်, ခံဂၤန့ၣ်တပီ, အဲၣ်, အဲၣ်ဖးဖး အဲၣ်, ပှၤကၠိပှ့ၤဟ့ၣ်လီၤ, ဟ့ၣ်လီၤ, တၢ်ဂီၤတၢ်လၢာ်ဒီးဟ့ၣ်လီၤလၢလွံၢ်ထံ, Sleepy, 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 sleepy. ပလံပံ ပလံပံ ပလီပီ အဟါ, ပလံပံ, sleepy, sleepy. ပလံပံ အဆၢဒိၣ် 4 အဆၢဖိ 4 န့ၣ်မး, ဖံလံပံအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်, ဒီးယစံးကဒီးသးခုတက့ၢ်, စံးကဒီးသးခုတက့ၢ်. မၤဘၣ်ယၤ, လၢမိၤၡ့အဆၢဒိၣ် 3 အဆၢဖိ 3, ယွၤတ့လီၤမူခိၣ်ဒီးဟီၣ်ခိၣ်, တ့လီၤဃီဒီးမတၤလဲၣ်, ဘၣ်တမၤလၢၤဘၣ်ရၣ်ဧၢ, တ့လီၤဃီဒီးဖံယွၤတၢ်တဘိ, တ့လီၤဃီတၢ်တဘိလၢဝဲထံအံၤ, တ့လီၤဃီတဘိလၢကဲဘၣ်ဖု, အလၢပခိၣ်ယၤ, ယခွဲးပဒၣ်, ယခွဲးယၤ, နတၢ်ဆိၣ်ဂ့ၤဘၣ် နတၢ်ဆိၣ်ဂ့ၤဘၣ်ယလီၤ, နတၢ်ဆိၣ်ဂ့ၤဘၣ်ဒီး ယတၢ်ဆိၣ်ဂ့ၤဘၣ်ယလီၤ. နတဲကလၢတၢ်ဆိၣ်ဂ့ၤအါဟဲလၢပၢ်ယွၤ, မ့ၢ် ဟဲလၢပၢ်ယွၤလံဧၢ, မ့ၢ်လၢပတၢ် တၢ်ဒုးထံဂၤအိၣ်တၢ်က့ၤ အမိၢ်ပှၢ်တခါလၢ်, ကၠိခါလၢ်ရၣ်, ပှၤတဂၤမ ကဲ, ကလဲၤကၠိ, နကလဲၤထံထံထံ, ပှၤမၤတအီၣ်ဒံးဘၣ်, ပအီၣ်ဒံးဘၣ်, တၢ်လီၤလၢဘီကီး, လၢ, သ့ၣ်ညါ, နၣ်ရံၣ်ခံ, ဒီးတၢ်ဖိကျါဘျီဒီး, ဘၣ်လဲၤလၢပၢ်ဝံၤလၢယ ဘၣ်လဲၤလၢပၢ်ဝံၤ အယူဘၣ်ဘၣ်, အယူဘၣ်ဘၣ်, ထံၣ်လီၤသးဟီ, နဖိတၢ်န့ၣ်တဲတၢ်တဘၣ်ဒီးယၤ, အိ, ယူ, ဖိခွါဒိၣ်ဟဲအီၣ်နုၢ်အီၤ ဖိခွါဒိၣ်, ဖိခွါဒိၣ်ကအီၣ်နုၢ်ဒိၣ် ဖိခွါဒိၣ်, အီၣ်နုၢ်ဒိၣ်ဒိၣ်ဒိၣ်, အီၣ်နုၢ်ဒိၣ်တသ့ဘၣ်ဒီး ဖိခွါဒိၣ်ဒီး, အီၣ်နုၢ်ဒိၣ်န့ၣ်န့ၣ်, အဝဲ, အသးက့ၤယလီၤ, အတဲဒၣ်တဘၣ်ဒီးယၤတဖိဒၣ်န့ၣ်, ဒီးယဖိခွါအိၣ်လၢန့ၣ်လၢဖုအတဒဲလီၤဖျၢၣ်, အကဲကိးမူကိးဘၣ်က့လီၤမး, အဘျီဝဲ, အနီၢ်ကစၢ်နကိးဝဲ, ကိးဝဲဘၣ်လဲၣ်, တၢ်မ့ၢ်လၢကတဲတၢ်ဘၣ်ခီ, အတတဲတၢ်အါဘၣ်, တၢ်နီၢ်ကစၢ်တၢ်ကတိၤကျါတမုၢ် လဲၤကွၢ်တၢ်ထိချၢဧါ, တၢ်နထံၣ်လီၤထံၣ်လံ လဲၤလဲၤဟံးက့ၤ ကွၢ်ချၢတနၣ်ရံၣ်နီၤ, ဝဲဒီးကၠီန့ၣ်, ထုးလၢၤဘၣ်, ယလဲၤခဲအီၤလီၤ. တဝဲန့ၣ် တဝဲဟဲအိၣ်လၢယအိၣ်လၢအံၤတဝဲဒၣ်, မ့မ့ၢ်မ့ၢ်, ဟဲအိၣ်ကီးလၢဟါ, လဲၤတဘၣ်ဘၣ်, လဲၤတဘၣ်ဘၣ်တဝဲ ကလၢ, မဲာ်တဝီမုၢ်ဆဲးဖီလၢ, အမမတၤလီၤ, ယဝဲနတၢ်ဖံးတၢ်မၤ, တ ဂီၤညါ ယဒိပှဲၤလၢ ယဒိပှဲၤယၤဆ့ဂၤတဘ့ၣ်ဖးယံာ်လံ, မနုၤလဲၣ်, တဂီၤညါလီၤ ယကဟဲလီၤလံ, လၢခံနက့ၢ်ဒီးဘျီဒီး နက့ၢ်ဖဲန့ၣ် ယကဘၣ်သ့ၣ်ဖးနၢ်လီၤ. နမၤယၤကလိကလၢ်တဂ့ၤ ကဘၣ်သ့ၣ်ဖးနတၢ်ဂီၤမူအတၢ်ကထီၣ်ကန့ၣ်, မၤယၤကလိကလၢ် ကလိကလၢ်နီၤ ကလဲၤနကးသုကဖၣ်လီၤယၤအံၤ ယမ့ၢ်ပာ်ဘၣ်ဃီတပယီၤဘျီ, မ့ၢ် မ့ၢ်အီၤ, မ့ၢ်အီၤ ပာ်ပျီ, ပာ်ပျီ, တၢ်လဲၣ်, ပာ်ဒီး ပာ်ဒီးအထံၣ်တဘိန့ၣ်လီၤ ပာ်ပျီ, ဝဲ ပာ်လီၤကၠီ ပဝဲပာ်ဒုး, ပာ်လီၤကၠီ, ပာ်လီၤကၠီ ယတၢ်တဘိန့ၣ်, တၢ်န့ၣ်ပှၤဝဲမ့ၢ်ထဲန့ၣ်ကနံၣ်ယၤန့ၣ်, ပဝဲလီၤ, အက့ၢ်ဒ်တဒၢဘၣ်, အဖျဲးက့မံၤတဂ့ၤ ဘၣ်လၢနက့ၢ်အဖျဲးကဒၢဘၣ်နီၤ, ဘၣ်လၢနတၢ်ကတဲဖးယၤမး, ပှၤနတၢ်တက့ၢ်ဒၣ်ယၤ, တၢ်ယမဲာ်လၢကကၢ်လီၤကယံာ်လၢၤဘၣ်, လၢဟံၣ်လၢဟံၣ်လၢဟံၣ်, စံၣ်လီၤဟံၣ်က့ၤသု, န့ၣ်န့ၣ် တကွၢ်လၢဟံၣ်က့ၤ, တကွၢ်လၢနက့ၤကဒါမဲာ် ကွၢ် လၢလၢလၢ ကဒဲမဲာ်, ခီ ကလဲၤဆံၣ်ဆါဆိတဖု, ကလဲၤဆံၣ်ဆါဆိတဖုခီ, Okay, okay. က့ၤဃုပှ့ၤအီၣ်မးလၢ